လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤပာ်ထီၣ်ထီပှၤလၢအဆီၣ်လီၤအသး. 1 ပ့းတရူးအဆၢဒိၣ် 5 အဆၢဖိ 6, မၤသးဒ်န့ၣ်ဒီးဆီၣ်လီၤသုသးလၢယွၤအစုကညီၤအဖီလာ်, ဒ်သိးတုၤအဆၢကတီၢ်ဘၣ်ဒီး ကပာ်ထီၣ်ထီသုန့ၣ်တက့ၢ်. မးသဲအဆၢဒိၣ် 23 အဆၢဖိ 12, ဒီးဖဲဒၣ်ပှၤလၢအပာ်ထီၣ်ထီအသးတဂၤဂၤန့ၣ် ကဘၣ်တၢ်ဆီၣ်လီၤအီၤ, ဒီးဖဲဒၣ်ပှၤလၢအဆီၣ်လီၤအသးတဂၤဂၤန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. လူၤကၣ်အဆၢဒိၣ် 14 အဆၢဖိ 11, အဂ့ၢ်ဒ်အံၤ, ပှၤလၢအပာ်ထီၣ်ထီအသးဒၣ်ဝဲကိးဂၤဒဲးန့ၣ် ကဘၣ်တၢ်ဆီၣ်လီၤအီၤလီၤ. ဒီးပှၤလၢအဆီၣ်လီၤအသးဒၣ်ဝဲန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. လူၤကၣ်အဆၢဒိၣ် 18 အဆၢဖိ 14, ယစံးဘၣ်သု, အအံၤတဂၤဘၣ်တၢ်ပာ်တီပာ်လိၤအီၤဒီး က့ၤလီၤက့ၤဝဲဆူအဟံၣ်လီၤ. မ့မ့ၢ်အဝဲတဂၤန့ၣ်တမ့ၢ်ဘၣ်. အဂ့ၢ်ဒ်အံၤ, ကယဲၢ်ပှၤလၢအပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤအီၤလီၤ. ဒီးပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. ယၤကိာ်အဆၢဒိၣ် 1 အဆၢဖိ 9, ဘၣ်ဆၣ်ဒီးဒီပုၢ်ဝဲၢ်လၢအဘၣ်တၢ်ဆီၣ်လီၤအီၤတဂၤန့ၣ် မ်အသးခုလၢအဘၣ်တၢ်ပာ်ထီၣ်ထီန့ၣ်တက့ၢ်. ယိၤဘးအဆၢဒိၣ် 22 အဆၢဖိ 29, တုၤပှၤဘၣ်တၢ်ဆီၣ်လီၤန့ၣ် နကစံး, တၢ်ပာ်ထီၣ်ထီအလီၢ်အိၣ်ဝဲလီၤ. ဒီးအဝဲကအုၣ်က့ၤခီၣ်က့ၤပှၤလၢအသးလီၤဘှါလီၤ. ယၤကိာ်အဆၢဒိၣ် 4 အဆၢဖိ 10, ဆီၣ်လီၤသုသးလၢကစၢ်အမဲာ်ညါတက့ၢ်, ဒီးကပာ်ထီၣ်ထီသုလီၤ. 2 ပ့းတရူးအဆၢဒိၣ် 2 အဆၢဖိ 5 တုၤလၢ 11, သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် မ်အအိၣ်စ့ၢ်ကီးလၢသုပူၤတက့ၢ်. အဝဲဒၣ်န့ၣ်အိၣ်ဒီးယွၤအက့ၢ်အဂီၤဒီးပာ်အသးထဲသိးဒီးယွၤဒီး တဆိကမိၣ်လၢအဂုာ်န့ၢ်ပှၤဂၤအတၢ်ဘၣ်. ဘၣ်ဆၣ်ဒီးညိကွံာ်အလၤအကပီၤ, ဒီးလိၣ်ထီၣ်အသးလၢပှၤကညီ, ဒီးဒိးန့ၢ်ကုၢ်အက့ၢ်အဂီၤလီၤ. ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤဒ်ပှၤကညီအသိးသတးဒီး, ဆီၣ်လီၤအသးဒီးစူၢ်ဝဲတုၤအဒိးသံအသး အခိၣ်တလိာ်, တုၤအဒိးသံအသးလၢထူၣ်စုညါအလိၤလီၤ. မၤသးဒ်န့ၣ်ဒီးယွၤပာ်ထီၣ်ထီအီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ်, ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ်, လၢပၢ်ယွၤအလၤအကပီၤအဂီၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.